တနံၤညါအံၤမ့ၢ်ဝဲလၢ လါ January 13 သီ, တလါဝဲ 2025 နီၤ. ကွဲမုာ်ဘၣ်ဒီပုၢ်ဒီဝဲၢ်မိၢ်ပၢ်သရၣ်သမါပုၢ်ဖိဝဲၢ်ဖိ ယပှၤကလုာ် လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ် တၢ်လီၢ်တတီၤဂ့ၤတတီၤဂ့ၤ ထံဆၢကီၢ်ဆၢ ထံလီၢ်ကီၢ်ပူၤ ထံဂၤကီၢ်ဂၤ လၢ 2025 အံၤအပူၤ သုကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မၤမုာ်အီၣ်ဝံၣ် အိၣ်ဃူအိၣ်ဖိးဃူလိာ်ဖိးလိာ် လဲၤထီၣ်လဲၤထီ တဂၤဒီးကိးနီၢ်ဂၤဒဲး ဒိၣ်ပၢၢ်လၢအဆံးကတၢၢ် မ့ၢ်ယတၢ်သးအိၣ်ဆၢဂ့ၤဆၢဝါဘၣ်ယပှၤကလုာ် ခီဖျိထံဂုၤကီၢ်ဂၤန့ၣ်လီၤ. ဒီးတနံၤညါအံၤ ယအဲၣ်ဒိးတဲ ပပှၤကလုာ်ဂဲၤလိာ်တၢ်ပၢၢ်ဆၢ ကပှဲၤထီၣ်ဝဲဒၣ် 76 နံၣ်လီၤ. အိၣ်တ့ၢ်တၢ်လၢအသီလီၤ. ဘၣ်ဆၣ် ပမ့ၢ်ကွၢ်သလီၤက့ၤ ပပှၤကလုာ်အတၢ်အိၣ်တၢ်ဆိး အတၢ်ဆ့ၣ်နီၤဆၢထၢၣ် အတၢ်လဲၤဖံးလဲၤမၤ အတၢ်အီၣ်တၢ်အီသ့ၣ်တဖၣ် အိၣ်ဒံးဒၣ်တၢ်လၢ တၢ်ဘၣ်ယိၣ်ဘၣ်ဘီ တၢ်တကူတလၢ တၢ်ဘၣ်မိၣ်ဘၣ်မး ဒီး တၢ်ကီတၢ်ခဲအပတီၢ်ဒံးလီၤ. ဘၣ်ဆၣ်နာ်က့ တၢ်လၢအကဟဲ ဒီးတၢ်လၢကဘၣ်ကွၢ်ဆၢၣ်မဲာ် ဒီးတၢ်လၢပဘၣ်သဂၢၢ်အီၤန့ၣ်ဒီး ပဆၢဂ့ၤဆၢဝါဘၣ်လၢသုကပှဲၤဒီးဂံၢ်ဘါကိးဂၤဒဲး, တၢ်လၢသုမုၢ်လၢ်သုတိာ်ပာ် သုမုၢ်လၢ်ကွၢ်စိ ယွၤသ့တၢ်လၢကမၤလၢမၤပှဲၤန့ၢ်ဘၣ်သုတၢ်မိၣ်န့ၢ်သးလီ တဂၤဒီးကိးနီၢ်ဂၤဒဲးန့ၣ်မ့ၢ်ဒၣ် ဒ်သုကယဲၢ်အတၢ်ဆၢဂ့ၤဆၢဝါဆိဘၣ် ယဒီပုၢ်ဒီဝဲၢ်မိၢ်ပၢ်သရၣ်သမါပုၢ်ဖိဝဲၢ်ဖိလၢအိၣ်လၢတၢ်လီၢ်သကုၤဆးဒးန့ၣ်လီၤ. ဒီးတနံၤညါအံၤန့ၣ် သးအိၣ်တဲဒၣ်နီၣ်ဂံၢ်တၢတဘီ, ဒီပုၢ်ဒီဝဲၢ်မိၢ်ပၢ်သရၣ်သမါဧၢ, တၢ်ပၢၢ်ဆၢနံၣ် 75 နံၣ်လံ အပူၤကွံာ်ယတဲတ့ၢ်တဘျီလံ. ပဝဲမ့ၢ်ထံဖိကီၢ်ဖိ လၢတၢ်ပူၤဂ့ၤတၢ်ချၢဂ့ၤ ထံဆၢဂ့ၤကီၢ်ဆၢဂ့ၤန့ၣ် ပမ့ၢ်တၢ်အရ့ဒိၣ်သပှၢ်ကတၢၢ်လံ. ဒီးဆၢကတီၢ်ဘၣ်စဲဃဲၤလၢကဘၣ်ကၠီၣ်ထီၣ်ပမဲာ်, ဒီးပဘၣ်မၤဟိထီၣ်ပနၢ်, ဒီးပဘၣ်ဆၢကတီၢ်ဘၣ်လံလၢပကဘၣ်အိးထီၣ်ပကိာ်, ဒီးပျဲပခီၣ်ထွဲဒီးပစုမၤအဆၢကတီၢ်ဘၣ်ဝဲသပှၢ်တၢၢ်လီၤ. ဒ်ပှၤသးပှၢ်အတၢ်ကတိၤဖိအိၣ်ဝဲတဖျၢၣ်လၢ နမုၢ်လၢ်ပှၤသံနတမၤဘၣ်ထါဘၣ်. နပတြၢၤအိၣ်ပှၤဝဲၤ နတအီၣ်ပှၤမ့ၤဘၣ်. နပတြၢၤအိၣ်ပှၤမါဒီးနတမံလၢပှၤမါကပၤဘၣ်. နပတြၢၤအိၣ်ပှၤဖိဒီးတမၢအီၣ်ဘၣ်ပှၤဖိဘၣ်. အဃိသတးန့ၣ်ဒီး တၢ်ဆၢကတီၢ်ဘၣ်ဝဲဒီးဘၣ်ဝဲခဲကနံၣ်အံၤ, ဒီးတၢ်လၢယအဲၣ်ဒိးတဲ မိၢ်ပၢ်ဖံဖု လၢအိၣ်လၢထံလီၢ်ကီၢ်ပူၤ အိၣ်လၢထံဂၤကီၢ်ဂၤန့ၣ် အဆၢကတီၢ်ဘၣ်ဝဲလံ. ဒီးမ်သုသုတဝံၣ်ဂုာ်လၢသုသးဒီး အိၣ်မံသူၣ်မံသးဒ်န့ၣ်တဂ့ၤ. ဒ်န့ၣ်အသိး အပူၤကွံာ်ယတဲတ့ၢ်ထါဖိတဖျၢၣ်ဒ်ပှၤသးပှၢ်မၤတ့ၢ်ပၠးစၢၤယၤ တဲဒၣ်ဃိာ်မုၢ်ဒိၣ်လီၤဂီၤဘံၣ်ဘ့, ကိၢ်မုၢ်ဒိၣ်လီၤဂီၤဘံၣ်ဘ့, လူၢ်လၢသ့ၣ်ဖိသ့ၣ်တဂ့ၤ, လူၢ်လၢဝၣ်ဖိဝၣ်တဂ့ၤ, လူၢ်လၢလူၤသီဒီးဖီဒ့, ပၢၢ်လၢလၢၢ်တဒီးလၢလ့, ဃိာ်မုၢ်ဒိၣ်လီၤဂီၤဘံၣ်ဘ့, ကိၢ်မုၢ်ဒိၣ်လီၤဂီၤဘံၣ်ဘ့, လူၢ်လၢသ့ၣ်ဖိသ့ၣ်တဂ့ၤ, လူၢ်လၢဝၣ်ဖိဝၣ်တဂ့ၤ လူၢ်လၢလူၤသီဒီးဖီဒ့, ပၢၢ်လၢလၢၢ်တဒီးလၢလ့. အဃိသတးန့ၣ်ဒီး ပဝဲကညီဖိလၢလူၤသီဖီဒ့သ့ၣ်တဖၣ်အံၤ သုကဆိကမိၣ်က့ၤကွၢ်, သုလၢလူၤသီဖီဒ့လီၤ. ပမ့ၢ်က့ၤကွၢ် ပပှၤကလုာ်လၢ ဟဲထီၣ်လၢခူလၢဝ့ၢ်ဒ်ပစံးတၢ်အသိး ဟဲထီၣ်လၢစံၣ်လၢပျီမ့ၢ်ဂ့ၤ, ဟဲထီၣ်လၢထံတၢ်သွ့မ့ၢ်ဂ့ၤ, ဟဲလၢတၢ်လီၢ်တတီၤဂ့ၤတတီၤဂ့ၤမ့ၢ်ဂ့ၤ, ဒီးလၢသုးက့တဘ့ၣ်ဘၣ်တဘ့ၣ်မ့ၢ် ကီၢ်ရ့ၣ်တဘ့ၣ်ဘၣ်တဘ့ၣ် ကီၢ်ဆၣ်တဘ့ၣ်ဘၣ်တဘ့ၣ်မ့ၢ်ဂ့ၤဒီး ကဲတ့ၢ်ပခိၣ်ပနၢ်ဖးအါလံ, ကဲတ့ၢ်ပခိၣ်ပနၢ်ဖးအါလံ, ပၢၢ်လၢလၢၢ်တဒီးလၢလ့စံးတၢ်န့ၣ်ဒီး လၢအဝဲကဲထီၣ်ခိၣ်ကဲထီၣ်နၢ်န့ၣ် ပဟ့ၣ်လီၤလၢပဖိမုၣ်ဖိခွါဖးအါလံ, တကဲထီၣ်လိၣ်ထီၣ်ဒ်လၢနၤပှၤပဂီၢ်ဘၣ်. ဒီးလၢတကဲထီၣ်ဒံးဘၣ်အပျ့ၤန့ၣ်ဒီး ပကဲမိၢ်ကဲပၢ်အံၤန့ၣ်ဒီး ပဘၣ်ကၠီၣ်ထီၣ်မဲာ်အိးထီၣ်နါလီၤ. ဒ်ပှၤသးပှၢ်တဲ ဆွံၣ်ပိာ်ဆူၣ်လၢအကစၢ်, ဆွံၣ်မီၤဆူၣ်လၢအကစၢ်, ဒီးပဟ့ၣ်လီၤပဖိမုၣ်ဖိခွါလံဒီး ပမံလၢပလီၢ်ဒီးပသးမံထွဲအခံလၢ ဒ် ပျဲလီၤ ပထွံၣ်မီၤကဲဒီးပစုအီၤအသိးဒီး ပအိၣ်လၢဒၢးဒုး ပကအီၣ်ဘၣ်တၢ်ဖံးတၢ်ညၣ်အဂီၢ်ဒုး တမ့ၢ်တၢ်အညီဘၣ်. ဒ်သိးကအီၣ်ဘၣ်တၢ်ဖံးတၢ်ညၣ်အဂီၢ်န့ၣ်ဒီး ပကစၢ်ကဘၣ်လူၤပိာ်အခံလီၤ. ဒီးဒ်န့ၣ်အသိး ပဖိမုၣ်ဖိခွါဒုးဟ့ၣ်လီၤတ့ၢ်သးလၢ ထံကီၢ်တဘ့ၣ်အဂီၢ်ဖးအါလံလၢ ပှၤတီခိၣ်ရိၣ်မဲတ့ၢ်သးလၢ ကီၢ်ရ့ၣ်အါဘ့ၣ် ကီၢ်ဆၣ်အါဘ့ၣ် သုးက့အါဘ့ၣ် အပူၤန့ၣ်ဒီး ပဖိမုၣ်ဖိခွါကဲထီၣ်ဘၣ်အပျဲၢ်အဘီၣ်, ပလံၤမုၣ်လံၤခွါကဲထီၣ်ဘၣ်ပျဲၢ်ဘီၣ်, ပဖိမုၣ်ဖိခွါကဲထီၣ်ဘၣ်ပျဲၢ်ဘီၣ်, သံတူၢ်ပူၤလ့ အိၣ်ဂူာ်အိၣ်ဂီၤလံ. ဒီးပတတုၤဒံးလၢတၢ်မိၣ်န့ၢ်သးလီကျဲ ပအိၣ်ဒံးဒၣ်လၢတၢ်ဖးဖီလၢတၢ်ဘၣ်ဂံာ်ဂူာ် ဘၣ်ဟီၣ်ဘၣ်ယၢၤ ဘၣ်မိၣ်ဘၣ်မးအပတီၢ်ဒံးလီၤ. အဃိသတးန့ၣ်ဒီး လူၤလၢသ့ၣ်ဖိလူၤတဂ့ၤဘၣ်, လူၤလၢဝၣ်ဖိလူၤတဂ့ၤဘၣ်. နဘၣ်လူၤလၢလူၤသီဒီးဖီဒ့, ပၢၢ်လၢလဲၣ်တဒီးလၢလ့နီၤ. ပဝဲလူၤသီဖီဒ့ဖိ မုၢ်တြီၢ်ကီၢ်ရ့ၣ်ဖိ ကၠီၣ်ထီၣ်မဲာ်အိးထီၣ်နါဘၣ်လံ, ပှၤသးပှၢ်တဲ, မံတယူၢ်ထဲန့ၣ်ဘၣ်လံ, ဂဲၤဆၢထၢၣ်ပုၢ်ခိၣ်လွံၢ်ထံနီၤ. ဆွံၣ်ပိာ်ဆူၣ်လၢအကစၢ်, ဆွံၣ်မီၤဆူၣ်လၢအကစၢ်, ပာ်သူၣ်ပာ်သးသကိးက့ၤအီၤဘၣ်လံ, မိၢ်ပၢ်ဖံဖုလၢကစၢၢ်ခိၣ်ကလိကျါလၢထံကီၢ် သုးက့တဘ့ၣ်ဘၣ်တဘ့ၣ်, ကီၢ်ရ့ၣ်ဘၣ်တဘ့ၣ်, ကီၢ်ဆၣ်ဘၣ် ကီၢ်ဆၣ်တဘ့ၣ်ဘၣ်တဘ့ၣ်, ဒီးပာ်သူၣ်ပာ်သးက့ၤအီၤ ဒီးကၠီၣ်ထီၣ်မဲာ်အိးထီၣ်နါဘၣ်လံနီၤ. အဝဲန့ၣ်တၢ်တခါ ဒီးတဲဒၣ် ဃိာ်မုၢ်ဒိၣ်လီၤခုၣ်လုာ်လုာ်, ကိးမုၢ်ဒိၣ်လီၤခုၣ်လုာ်လုာ်ဒၣ်, ပဒီထီၣ်ချံချံကလီၤအုး, ဒီထီၣ်ထိထိကလီၤအုး, ဟံးဃာ်လၢထိအစုပူၤ, ယံာ်ယံာ်သးလွဲၢ်တခု, ယံာ်ယံာ်သးလွဲၢ်တခုနီၤ. ဒီးထံဒိၣ်လီၤလဲၤလူၤနီၤ, ပဘၣ်ဖီၣ်ဃာ်လၢအစုပူၤဒီယုၢ်လီၤ. နဟံးယံာ်ယံာ်ဘျီဒီးသးခုတသ့လၢၤဘၣ်နီၤ, တနံၤနံၤဒီးဒ်အံၤ, ခံနံၤနံၤဒီးဒ်အံၤလီၤဒီး ပသးခုအလီၢ်တအိၣ်ဘၣ်. အဃိသတးန့ၣ်ဒီး ပကဘၣ်ပာ်သူၣ်ပာ်သးသကိးက့ၤဒီပုၢ်ဒီဝဲၢ်လၢတၢ်အဲၣ်ခဲလၢာ်သုသု, အဝဲန့ၣ်မ့ၢ်ဝဲတၢ်တဘီ, ဒီးတၢ်ခံဘီတဘီ, တၢ်ဆၢကတီၢ်ခဲအံၤ ပဒုၣ်ပဒါတခွဲးပှၤလၢ ခွဲးပှၤလၢအပူၤကွံာ်န့ၣ် ခွဲးပှၤလၢတၢ်စုတၢ်ကဝဲၤ, ခွဲးပှၤလၢတၢ်စုတၢ်ကဝဲၤ, ဒီးခွဲးပှၤလၢ ဘၣ်ဃးတၢ်န့ၢ်မိၢ်ကၠီမါ, တၢ်ဘျၢသွံၣ်ဘျၢညၣ်, တၢ်စံၣ်ဘီစံၣ်ဃါလိာ်သး, ဒီး ဘှါပှၤလၢတၢ်ဘူၣ်တၢ်ဘါ, ဘှါပှၤလၢတၢ်ကူၣ်ဘၣ်ကူၣ်သ့, ဘှါပှၤလၢတၢ်အိၣ်ဆူၣ်အိၣ်ချ့, လၢကျဲအဘိဘိလီၤ. ဘှါပှၤတန့ၢ်ဘၣ်နီၤ. ဒ်န့ၣ်အသိး အဘှါပှၤန့ၢ်ခဲအံၤဒီး မၤလီၤကတြူၢ်ပှၤ မဲာ်သၣ်နါသၣ်ခဲအံၤန့ၣ်ဒီး လၢကျဲဖဲလဲၣ်တဘိလဲၣ်နီၤ, ပဘၣ်ကွၢ်က့ၤအီၤမ့ၢ်ထံ, ဃ့က့ၤအီၤမ့ၢ်နုာ်နီၤ. ခဲန့ၣ်ပဒုၣ်ပဒါ ပဟ့ၣ်တၢ်အဒိတခါလၢ ကွံတကွံလၢနတၢ်အီၣ်အီၤနဘုၣ်အီၤ ညၣ်တကွံလၢအအိၣ်လၢအကွဲန့ၣ်ဒီး နတခွဲညၣ်တဘိတုၤလၢအလီၤဘှါန့ၣ်ဒီး အပူၤကွံာ်န့ၣ် ကအီၣ်တၢ်မနုၤမနုၤန့ၣ်ဒီး အရ့တဒိၣ်ဘၣ်. မ့ၢ်လီၤဘှါတၢ်အီၣ်လီၤန့ၣ် ဖဲနတၢၢ်လီၤတၢ်တမျိုးဂ့ၤတမျိုးဂ့ၤန့ၣ်လီၤ. ဒီးအံၤဝဲလီၤန့ၣ်အသိးန့ၣ်ဒီး ပဒုၣ်ပဒါခဲအံၤခွဲးပှၤလၢတၢ်အီၣ်တၢ်အီ, ခွဲးပှၤလၢတၢ်အီၣ်တၢ်အီ, ပဒုၣ်ပဒါန့ၣ် ထီဘိန့ၣ် ကမၤပှၤန့ၣ်ဒီး ကတီၤဃာ်တၢ်အပူၤကွံာ် ယတဲကတီၤဃာ်တၢ်အမျိုးကူလီၤ. မ့ၢ်လီၤလၢတၢ်အီၣ်ဟ့ၣ်လီၤတၢ်အီၣ်, မ့ၢ်လီၤလၢစ့ဟ့ၣ်လီၤလၢစ့, မ့ၢ်လိာ်ဃဲၤဟ့ၣ်လီၤလၢဃဲၤ, မ့ၢ်လိာ်ဘီဟ့ၣ်လီၤလၢဘီ, မ့ၢ်လိာ်ထးဂဲၤဟ့ၣ်လီၤလၢထးဂဲၤ, မ့ၢ်လိာ်ကျးဟ့ၣ်လီၤကျး, ဒီးထံၣ်ဘၣ်လၢပပှၤကလုာ်ခဲန့ၣ် တၢ်နံၣ် 70 ဘျဲၣ်န့ၣ် ပပှၤကလုာ်န့ၣ် လိၣ်ဘၣ်တၢ်မလဲၣ်. ဒီးတၢ်အိၣ်ဖျါဆၢကတီၢ်ခဲအံၤန့ၣ်ဒီး ဒ်ပှၤသးပှၢ်တဲ တၢ်ဂုၤတၢ်ဂၤတကျၢၤပှၤ, ကျၢၤပှၤနီၢ်သီပှဲၤတခါ, ပဒုၣ်ပဒါခဲအံၤဂဲၤပှၤလၢကျိၣ်လၢစ့, ဂဲၤပှၤလၢပနံာ်တၢ်ကၤ, ဂဲၤပှၤလၢတၢ်အါမံၤလီၤ. သ့ၣ်ညါလၢပှၤတကလုာ်အံၤန့ၣ်ဒီး ဂဲၤလိၣ်ဘၣ်တၢ်မနုၤလဲၣ်, တၢ်တကူအိၣ်လၢဘၣ်န့ၣ်ဒီး တၢ်အီၣ်နၤဧၢနီၤ, ပှၤသ့ၣ်ညါလၢပပှၤကညီန့ၣ်ဒီး တၢ်အီၣ်န့ၣ်ဒီးမ့ၢ်တၢ်တခါလၢ ပအိၣ်မူပှၤဘၣ်အီၣ်တၢ်ကိးဂၤဒဲး, ပဘၣ်အီၣ်တၢ်အီတၢ်အဃိသတးန့ၣ်ဒီး ဆၢကတီၢ်ခဲအံၤန့ၣ် ပဒုၣ်ပဒါန့ၣ်လီပှၤလၢတၢ်အီၣ်လီၤ. တုၤလၢပအီၣ်တၢ်အီၣ်ဘျီန့ၣ်ဒီး ပကွၢ်ကစၢ်ဂ့ၤလီၤ. အဃိသတးန့ၣ်ဒီး ပကဘၣ်ပာ်သူၣ်ပာ်သးက့ၤအီၤနီၤ. အဝဲန့ၣ်ယအဲၣ်ဒိးတဲယမိၢ်ပၢ် လၢအဂဲၤတ့ၢ်တၢ်သ့ၣ်တဖၣ် အနံၣ် 70 ဘျဲၣ်လံ. တၢ်ဆၢကတီၢ်ခဲအံၤဒုၣ်ဒါဃါဃုာ်တၢ်လံ, ဒ်ပှၤသးပှၢ်တဲ ပှၤအီၣ်အုအီၣ်ဃီတၢ်, အဃိန့ၣ် ဆၢကတီၢ်ခဲပဒုၣ်ပဒါန့ၣ် အီၣ်အုအီၣ်ဃီပှၤလၢကျဲအဘိဘိ, မၤကဒါက့ၤပမဲာ်သၣ်လၢကျဲအဘိဘိလီၤ. ယဃ့ကညးဘၣ်က့ၤ ပခိၣ်ပနၢ်ပပှၤကလုာ် ပာ်သူၣ်ပာ်သးက့ၤ တၢ်ဆၢကတီၢ်ခဲအံၤန့ၣ်ဒီး ပာ်သူၣ်ပာ်သးက့ၤနီၤ. မ့ၢ်က့ၤကွၢ် ပမ့ၢ်တပာ်သူၣ်ပာ်သးဘၣ်န့ၣ်ဒီး တနံၤနံၤဒီးတနံၤနံၤန့ၣ် ပအိၣ်ဒၣ်တၢ်လၢပလီၢ်လီၤ. ပဂဲၤထံဂဲၤကီၢ်န့ၣ်ဒီး တဘျီတခီၣ်နမ့ၢ်က့ၤဆိကမိၣ်ထံထံလီၤဂာ်ဒ်သိးလၢ ပှၤသးပှၢ်တဲပှၤဒီကသ့ၣ် ပှၤတသ့ၣ်ညါသ့ၣ်မိၢ်ကသ့ၣ်ဖးဘၣ်. တၢ်ဂဲၤထံဂဲၤကီၢ်နံၣ်ပှဲၤန့ၣ် တၢ်ရဲၣ်သဲကတီၤသးလီၤဂာ်လၢတအိၣ်နီတမံၤဘၣ်. အဃိသတးန့ၣ်ဒီး တအိၣ်နီတမံၤဘၣ်အဃိန့ၣ်ဒီး တနံၤနံၤဒီးဒ်အံၤ ခံနံၤနံၤဒီးဒ်အံၤ တၢ်တိာ်တၢ်မၤအိၣ်ဖျါဝဲတသ့ဘၣ်. တၢ်လၢနမ့ၢ်သ့ၣ်ညါလီၤတၢ်ပၢၢ်ဆၢနဘၣ်ဒုးတၢ်လီၤန့ၣ်ဒီး နသ့ၣ်ညါထဲန့ၣ်ဘၣ်ဒီးမၤသံတၢ်လီၤ. ဒီးတၢ်လၢနကမိၣ်န့ၢ်သးလီနပှၤကလုာ်အတၢ်သဘျ့အဂီၢ်န့ၣ် အိၣ်ဖျါထီၣ်ဝဲတသ့ဘၣ်. တၢ်လၢပကဒုးန့ၢ်ထံဒုးန့ၢ်ကီၢ်န့ၣ် ပအိၣ်ဒီးတၢ်ရဲၣ်သဲကတီၤ ဒ်ပမိၢ်ပၢ်ဖံဖုမၤတ့ၢ်တၢ်လၢခုလၢသ့ၣ်, ဖိမုၣ်ဖိခွါလဲၤတၢ်လၢခု, မိၢ်ပၢ်အိၣ်လၢလီၢ်ခံ ဆှုအီၣ်ဘုယီၣ်အီၣ်ဘု, ဖီအီၣ်တ့ၤအီၣ် ဆူၣ်ကူဆူၣ်ကၤန့ၢ်ဖိမုၣ်ဖိခွါ, ဟဲက့ၤတဘျီဃီဒီး အဆၢကတီၢ်ဘၣ်ဒီး ဟဲက့ၤဒီးအီၣ်တၢ်အီတၢ် ဒီးတဘၣ်ဟးအီၣ်လၢပှၤဒၢးပှၤလီၢ်ဘၣ်. ခီဖျိမိၢ်ပၢ်အိၣ်လၢလီၢ်ခံကတဲာ်ကတီၤတၢ် လၢဖိအတၢ်ဖံးတၢ်မၤသ့ၣ်တဖၣ်အဂီၢ်, ဒီး ဒ်န့ၣ်အသိး ဖဲဖိမုၣ်ဖိခွါကူးဘု မိၢ်ဒီးပၢ်တ့ဃာ်သူၣ်တ့ဃာ်ဖီ ကျီသူၣ် တ့ဖီတဲတၢ်, တုၤလၢဖိမုၣ်ဖိခွါကူးဘုဝံၤဒီးပိာ်ဘုလီၤ ဟဲက့ၤဝံဂၤလၢဖီပူၤလီၤ. ပဝဲဆၢကတီၢ်ခဲအံၤန့ၣ် ပက့ၤကွၢ်တၢ်ဂဲၤစးထီၣ်လၢပဖုဘိၣ်ကၠိၣ်မၠးကၠိၣ်တုၤလၢဆၢကတီၢ်ခဲအံၤန့ၣ် လီၤဂာ်လၢတၢ်တတ့ပာ်ဘုမုၢ်ဘုဖီဘၣ်, ဒီးတၢ်တရဲၣ်သဲကတီၤတၢ်လၢဖိမုၣ်ဖိခွါလၢမၤတၢ်သ့ၣ်တဖၣ်လၢတၢ်မဲာ်ညါအဂီၢ်ဘၣ်. အဆၢကတီၢ်ဘၣ်န့ၣ်ဒီး မၤလဲၢ်သီအသူ, တုၤလၢမ့ၢ်တူၢ်ပှၤဂီၤ ဘၣ်ဟဲက့ၤဆ့ၣ်နီၤကဒါက့ၤလၢပှၤသ့ၣ်ကဒုဝၣ်ကဒု, ဒီးဘၣ်အီၣ်ကီၢ်ဝံၤအီၣ်ကီၢ်စ့ၤအီၣ်ဖှီၣ်အီၣ်ယာ်က့ၤ, လဲၤမၤလၢတၢ်မဲာ်ညါဒီးအီၣ်ဖှီၣ်ယာ် ဟဲက့ၤလၢလီၢ်ခံအီၣ်ဖှီၣ်ယာ်, ဆိကမိၣ်သကိးက့ၤအီၤဘၣ်လံ, ဆၢကတီၢ်ဘၣ်လံမၢ်နီၤ, ဃူလိာ်ဖိးလိာ်က့ၤသးလၢအဆိချ့ကညီဖိသ့ၣ်ဧၢနီၤ, ပာ်သူၣ်ပာ်သးနံၤသီလါသီအံၤ ဆီတလဲတၢ်ဆိကမိၣ် ဆီတလဲတၢ်ထံၣ်, ဆီတလဲတၢ်ပာ်သး, ဒီးအိၣ်မူက့ၤအီၤလၢတၢ်ဒိသူၣ်ဒိသးဒီးတၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ်မ့ၢ်အတဂ့ၤဘၣ်တခီဧါနီၤ, အဝဲမ့ၢ်တၢ်ခံခါတခါ, ဒီးတၢ်သၢခါခါမဟါကၢၣ်လၢ န့ၣ်ယတဲလံ, ပလီၢ်ကီပဖုသရိာ်မဲခိၣ်ကျၢၢ် အဝဲန့ၣ်တၢ်သၢခါခါနီၤ, ဘၣ်ဃးယတဲဖုသရိာ်မဲခိၣ်ကျၢၢ်ခံဖုဘီန့ၣ် ပတဲအီၤ, ပတဲအီၤန့ၣ် ပှၤတနီၤနီၤဆိကမိၣ်လၢပသးဟ့အီၤ, ပတၢ်သးဟ့အီၤဘၣ်, ပဖုသရိာ်မဲခိၣ်ကျၢၢ်န့ၣ် မ့ၢ်ပှၤလၢပအဲၣ်အီၤဒိၣ်ကတၢၢ်လီၤ. ဒီးမ့ၢ်ပှၤလၢကုၢ်ထီၣ်လၢထံလီၢ်ကီၢ်ပူၤ, ဒီးဆၢကတီၢ်ခဲအံၤန့ၣ် ပမ့ၢ်က့ၤကွၢ်လၢတၢ်အိၣ်သးအတၢ်လဲၤလဲၤတၢ်ဃ့ၢ်ထီၣ်ဃ့ၢ်လီၤအံၤန့ၣ်ဒီး ပကလီၤ ပသးအုးဒိၣ်မးလၢကလီၤဘၣ်လၢဂုၢ်သီ ကလီၤအကျီၢ်ပူၤ, ဒ်အပူၤကွံာ်ပတဲဒီးထီဘိလီၤ, တၢ်လၢကလီၤန့ၣ်ဒီး အအီၣ်တၢ်ဟိတၢ်ဃီန့ၣ်ဒီး အတဘၣ်လူၤတၢ်ဟိတၢ်ဃီဘၣ်, အိၣ်လၢတပူၤကျါထိၣ်လီၤအဲၣ်လီၤကွံလၢအသးလီၤ. ဒီးပှၤလဲၤတဘျီဒီး ပှၤကွၢ်ဂ့ၤထီၣ်စဲးတဘျီ, ပှၤဂ့ၤထီၣ်စဲးတဘျီဒီး မၤဘူးဘူးယံာ်ဒီးဖီၣ်လီၤဃဲအီၣ်ဃဲလီၤ. အဃိန့ၣ် သုတလီၤဘၣ်လၢ ကလီၤအကျီၢ်ပူၤတဂ့ၤဒီး မ့ၢ်တၢ်တခါလၢတၢ်ဘိးဘၣ်သ့ၣ်ညါဆိလီၤ. ဖုတကဲဟီၣ်ဘၣ်ဒဲးလၢဟီၣ်ဘၣ်လၢသးသမူဒံးလီၤ. သးသမူမ့ၢ်တအိၣ်ဒီးပဟီၣ်နၤအဘျုးတအိၣ်ဘၣ်. အဃိပသး ပဖုသရိာ်မဲခိၣ်ကျၢၢ်ဖုဘီန့ၣ်ဒီး မ့ၢ်ပှၤတဂၤလၢအဲၣ်ထံအဲၣ်ကီၢ်အဲၣ်ပှၤကလုာ်, ဒုၣ်ဒါသးဟ့အီၤဒိၣ်ကတၢၢ်လီၤ. ဒီးဒုၣ်ဒါ သူပပှၤကလုာ်လၢအကဲထီၣ် အတၢ်ပီးတၢ်လီခဲန့ၣ် ကအီၣ်ကဒါက့ၤကဒီး ပခိၣ်ပနၢ်လၢအလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ်ဒီး မ့ၢ်တပလီၢ်သးဘၣ်န့ၣ်ဒီး ခါဆူညါန့ၣ်ဒီး ပသမၢအလီၢ်တအိၣ်ဘၣ်. ပဖုဘီအံၤမ့ၢ်တပလီၢ်သးန့ၣ် နံၣ်ထီၣ်လၢအသီလါထီၣ်လၢအသီန့ၣ်ဒီး မ့ၢ်တၢ်ဘၣ်ယိၣ်လၢအဂီၢ်ဖးဒိၣ်လီၤ. ဒ်ပမ့ၢ်ကမျၢၢ်တဂၤ ပကွၢ်ကၠိပကနၣ်ကၠိ အဝဲန့ၣ်ဒီး အဃိမ့ၢ်တၢ်ဘိးဘၣ်သ့ၣ်ညါ ဒီးတၢ်ဒုးပလီၢ်ဘၣ်. ပတၢ်ဒုးပလီၢ်အံၤဒီး မ့ၢ်ကမၣ်ဘၣ်ဖုးအီၤဒီး ပဃ့ဝံသးစူၤလၢပျၢ်ဘၣ်ပတၢ်ကမၣ်, မ့ၢ်ကနၣ်ဟီမ့ၢ်လိညါဒီးဟံးန့ၢ်အီၤ, ဒ်အဝဲမ့ၢ်မိၢ်ပၢ်တဂၤပအဲၣ်ဘၣ်အီၤ, ဒုၣ်ဒါကမၤလၢအသွံၣ်တလီၤကၠီဘၣ်, ဒုၣ်ဒါကမၤလၢအနိး, ဒုၣ်ဒါကမၤလၢအကပုာ်, ဒီးမုၢ်တနံၤဒီး အကလီၤမၢ်ဝံၤကစုဒုန့ၣ်ဒီး ပသမၢအလီၢ်တအိၣ်ဘၣ်. ဘၣ်မနုၤလဲၣ် ဒုၣ်ဒါခဲန့ၣ် အဖီၣ်ပျံၤဃာ်ပခိၣ်ပနၢ်အါမး, ဒီး 7 နံၣ်တ့ၢ်အတၢ်မဲာ်ချံ 7 နံၣ်တ့ၢ် တၢ်ကနူၤကနၣ်လၢပပှၤကလုာ်ကျါအါမးလံ. ပပှၤကလုာ်လၢအဆၢထၢၣ်လၢတၢ်မ့ၢ်တၢ်တီသ့ၣ်တဖၣ်န့ၣ်ဒီး 24 နၣ်ရံၣ်တီၢ်ပူၤန့ၣ် ဒုၣ်ဒါတမံခ့ဘၣ်. ဒီးဒုၣ်ဒါခဲန့ၣ် တမၤတၢ်ဒ်သိးလၢအပူၤကွံာ်ဘၣ်. ဟဲနုာ်လၢနသိနကျါန့ၣ် မၤတၢ်လၢအကပုာ်. အဃိပှၤသးပှၢ်တဲ တၢ်လၢဆှါကဘျံးကပုာ်န့ၣ်ဒီး မၤတဘှံးအံၤတၢ်ဃံသ့လီၤ. အဃိသတးန့ၣ်ဒီး တၢ်ဝ့ခုၣ်န့ၣ်ဒီး ပှၤသးပှၢ်တဲဒၣ် နလဲၤကဲ နက့ၤကဲ နဖံးကဲ နမၤကဲလီၤ တုၤလၢအပိၢ်ဖးတထံၣ်န့ၣ်ဒီး မ့ၢ်ပိၢ်ဖးဖဲနအီၣ်မ့ၤဒီး နကသံဖဲနအီၣ်မ့ၤ, မ့ၢ်ပိၢ်ဖးဖဲနမံဒီး နကသံဖဲနမံ, မ့ၢ်ပိၢ်ဖးဖဲနလဲၤတၢ်လီၢ်ခံဒီး နကသံဖဲတၢ်လီၢ်ခံလီၤ. အဃိသတးန့ၣ်ဒီး ပလီၢ်သးလၢဒုၣ်ဒါအတၢ်ဝ့ခုၣ်န့ၣ်တက့ၢ်. ပဖုသရိာ်မဲခိၣ်ကျၢၢ်ဖုဘီ လၢပအဲၣ်ဘၣ်နၤ ဒီးပဒုးပလီၢ်နၤ, ဒီးပှၤလၢသုးက့လွံၢ်တဂၤဒီး တဲဘၣ်စ့ၢ်ကီးပှၤ လၢပဖုသရိာ်မဲခိၣ်ကျၢၢ်ဖုဘီန့ၣ် ဘၣ်ပလီၢ်အသး ဘၣ်ပလီၢ်အသး, ဒီးရ့ဘၣ်ခိၣ်နၢ်သ့ၣ်တဖၣ်န့ၣ် ခိၣ်နၢ်မၤသကိးတၢ်ဒီးတၢ်မနုၤလဲၣ်. လၢခံကတၢၢ်န့ၣ် တဲလၢလဲၤသကိးတသ့ဘၣ် မၤသကိးတသ့ဘၣ်, အပူၤကွံာ်န့ၣ်တဲလံ KNU န့ၣ် တဟဲက့ၤကဒါက့ၤဘၣ်, တကနၣ်ထံဖိကီၢ်ဖိအကလုၢ်ဘၣ်, တနာ်ထံဖိကီၢ်ဖိတၢ်ဟ့ၣ်ကူၣ်ဘၣ်, အကျဲကမၣ်လံန့ၣ် သးဃုကျဲ, ကျဲကမၣ်လံသးဃုကျဲ, နတၢ်ကတိၤသ့ၣ်တဖၣ်န့ၣ် နဒုၣ်ဒါဖီၣ်ဃာ်နတၢ်ဒီး ဒုၣ်ဒါန့ၣ် ထုးနၤလၢအကနိးဒီး နကဘျးလၢနဒုၣ်ဒါအတၢ်ကူၣ်တရံးလီၤန့ၣ်ဒီး မ့ၢ်တၢ်သးအုးလၢပဝဲ ထံဖိကီၢ်ဖိအဂီၢ်ဒီး ပမ့ၢ်တၢ်ဒုးတၢ်ဘိးဘၣ်သ့ၣ်ညါက့ၤ ပဖုသရိာ်မဲခိၣ်ကျၢၢ်ခံဖုဘီန့ၣ်လီၤ. ပတၢ်စံးတၢ်ကတိၤ ပတၢ်ဟ့ၣ်ခီဟ့ၣ်နီၤ ပတၢ်ကွၢ်အံၤဒီး မ့ၢ်ကမၣ်ဘၣ်ဖုးအီၤဒီးဝံသးစူၤဘၣ်ပှၤန့ၣ်တက့ၢ်နီၤ. အဝဲန့ၣ်မ့ၢ်တၢ်သၢဘီတဘီ, ဒီးတၢ်လွံၢ်ဘီတဘီန့ၣ် ယအဲၣ်ဒိးတဲ ထံဖိကီၢ်ဖိ လၢထံလီၢ်ကီၢ်ပူၤဝ့ၢ် ထံဆၢကီၢ်ဆၢ ထံဂၤကီၢ်ဂၤဂ့ၤ, ဆၢကတီၢ်ဘၣ်ဝဲလံနီၤ. ဃူလိာ်ဖိးလိာ်က့ၤသး, ကနၣ်လိာ်က့ၤကလုၢ်, ဒီး ပုၢ်မ့ၢ်တဲဒီးဝဲၢ်ကနၣ်, ဝဲၢ်မ့ၢ်တဲဒီးပုၢ်ကနၣ်, ဒီးအလီၢ်မ့ၢ်အိၣ်လၢဟ့ၣ်ကူၣ်ဟ့ၣ်ဖးလိာ်သးဒီးဟ့ၣ်ကူၣ်ဟ့ၣ်ဖးလိာ်သး, သုတတီၣ်သံတီၣ်ဆါ တီၣ်မၤသံမၤဝီလိာ်သးလၢၤတဂ့ၤ. ထဲပဒုၣ်ပဒါမၤပှၤန့ၣ် မ့ၢ်တၢ်လၢအအါဝဲဒိၣ်ဝဲယိာ်ဝဲလံ. ကြၢးလၢပဝဲပှၤကညီဖိအံၤ ပကပဲာ်ထံနီၤဖးဒီးဃူလိာ်ဖိးလိာ်က့ၤသးလၢအဆိအချ့, ပုၢ်မ့ၢ်တဲဒီးဝဲၢ်ကနၣ်, ဝဲၢ်မ့ၢ်တဲဒီးပုၢ်ကနၣ်, တၢ်ဆၢကတီၢ်ခဲအံၤန့ၣ်ဒီး သံပှၤဖဲလဲၣ်တပၤလဲၣ် ထီဘိပတဲလံ, သံလၢ DKBA ပပှၤကလုာ်, သံလၢ PC ပပှၤကလုာ်, သံလၢ BGF ပပှၤကလုာ်, သံလၢ KTLA ပပှၤကလုာ်, သံလၢ KNU ဒီးပပှၤကလုာ်, ပတလိၣ်ဘၣ်လၢပပှၤကလုာ်ကဘၣ်သံလၢကဒဲကဒဲလၢ တဲလိာ်ဃိလိာ်သးဒီး ကဲထီၣ်က့ၤတၢ်ဂံၢ်တၢ်ဘါတၢ်ဘျုးတၢ်ဖှိၣ်လၢဒုၣ်ဒါအဂီၢ်န့ၣ်ဘၣ်န့ၣ်ဒီး မ့ၢ်ပတၢ်ဃ့ကညးဆၢကတီၢ်ဘၣ်လံ. တဖုဒီးတဖုန့ၣ်သ့ၣ်ညါလၢပမ့ၢ်ပှၤအရ့ဒိၣ်လၢ ပပှၤကလုာ်အတၢ်မိၣ်န့ၢ်သးလီအပူၤအဃိဒီး ပာ်ဃူပာ်ဖိးပှၤပီၣ်လဲၣ်က့ၤသးဒီးပျၢ်လိာ်က့ၤသးတၢ်ဂံၢ်စၢ်ဘါစၢ်ဒီး လဲၤသကိးမၤသကိးက့ၤန့ၣ် မ့ၢ်ပတၢ်ဃ့ကညးဘၣ် ပပှၤကလုာ်ဖီၣ်တၢ်စုတၢ်ကဝဲၤတဖၣ်တဒူၣ်ဒီးတဒူၣ်ကိးဂၤဒဲးန့ၣ်လီၤ. တၢ်အါတစှၤ ဒ်သုးက့ယဲၢ်တဲထဲအံၤ တၢ်ကတိၤအါတထံၣ်တၢ်ကမၣ်တစှၤဘၣ်. မ့ၢ်ကမၣ်ဒီးပျၢ်လိာ်ပသးတၢ်ဂံၢ်စၢ်ဘါစၢ်ဒီး အဘၣ်သးဖးဒီးဟံးန့ၢ်အကမၣ်တဖၣ်တၢၢ်ဝဲန့ၢ်ပှၤတက့ၢ်န့ၣ် မ့ၢ်ပတၢ်တဲတၢ်အါတစှၤလၢနၣ်ရံၣ်လီၤ. မ်ယွၤဆိၣ်ဂ့ၤဘၣ်ပှၤဒိကနၣ်တၢ်ဖိ ပှၤကွၢ်တၢ်ဖိကိးဂၤဒဲးတုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. တၢ်ဘျုး.